ဟဲကွၢ်သရၣ်မုၣ်, သရၣ်မုၣ် ဟဲညါကတ့ၢ်ညါဒဲးလၢဝဲကျါန့ၣ်နီၤ. တဲတၢ်ဟးဒီးယၤယံာ်ထီၣ်ဘၣ်တၢ်ညၣ်သူထီၣ်ဒီး ကွၢ်လၢအတဲယၤခါ မ့ၢ်တၢ်ဘၣ်ကဘၣ်ခိၣ်ဖျီမး ရှဲ ဒ်အံၤတကဒုန့ၣ် အန့ၣ်န့ၣ် အအံၤတနံၤဂၤ မ့ၢ်န့ၣ်အကဲဖံ အကူဘုလၢန့ၣ် အမါ အတၢ်ပှၤန့ၣ် အဟဲကူစၢၤဘုက မံၤ မ့ၢ်န့ၣ်အကဲဖံ အိၣ်လၢန့ၣ် အပှၤကူဘုဃုပလဲပလဲပလဲ ညါကူဝဲဒၣ် ဘၣ်တၢ်ထွဲပာ် ပတၢ်လဲၤကူဘုနီၤ ပတၢ်လဲၤကူဘု မ့ၢ်သရၣ်ဖိန့ၣ် အဘၣ်ယိၣ်ဒီးဖီဘံကဘၣ်စီၣ်ဒီး အတဲတၢ်ဟးပိာ်ယခံဘၣ်န့ၣ် တၢ်ညၣ်သူထီၣ်ပသူ ယဲဒၣ်နကွၢ်လၢနဖိခွါဂၤန့ၣ် ညါဒၣ်ပှဲၤခံ အယၤရ့ဒဲးလီၤ ရ့ဒဲးလီၤလီၤန့ၣ် လၢစ့တနၤရံၣ်တၢ်ဘၣ်ဟီ ဘၣ်တၢ်ခံးကီးနၤခဲနီၤ ခီၣ်ခိၣ်တၢ်နၤ လီၤ အတၢ်ကလဲၤလၢဒ်တၢ်ခံဂၤအံၤန့ၣ် ဟးတီတၢ်ဘၣ်တီတၢ်တၢ်တၢ်လီၤတၢ်ဘၣ် တနၤဟဲပိာ်ဖံ ပှၤဖးယံာ်တံၢ်လီၤ. တၢ်လဲၤကွၢ်ဒီးပှၤညါကူဘုနီၤ, ကလဲၤကွၢ်ဒီးပှၤကူဘု, တၢ်လဲၤကူအီၤဘုဒီး ကဟဲကျဲဒီးဆံးခါဖံးတ အိၣ်ဒ်လဲၣ်န့ၣ် ပာ်ကျိတၢ်ဒိလီၤဖဲတကျိလီၤ. ပဟးတဲကွၢ်မုာ်မး ထံၣ်ဒၣ်န့ၣ်. ဟးတီၢ်ထဲမုာ်မးမုာ်လီၤဘၣ်ကဒီး, ခါန့ၣ်မ့ၢ် ဘၣ်ဟးလီၤကယီကယီလီၤ. ခါန့ၣ်နီၤ ပကသံလၢဒီးခဲကစဲး. တၢ်ထံၣ်ဂၤန့ၣ် နကွၢ်လီၤဒ်န့ၣ် အဆူၣ်ပသံနီၤ. အန့ၣ်ညါတဂၤန့ၣ် အတၢ်ကူဘုဘၣ်မ့ၢ်ပလဲၤအီၣ်မ့ၤဒီး အဖံးပှၤ, ဖံးပှၤတဲမ့ၢ်လဲၤဒိးန့ၢ်ဒီးတၢ်တၢ်ဂီၤဒီး အန့ၣ်အဲၣ်ဒိးလၢအဂီၤပာ်မး, မ့ၢ်အိၣ်လီၤထံဖိညါအဲၣ်ဒိးဒိတၢ်ဂီၤဖဲလၢတၢ်ကပိာ်ခံန့ၣ်, တၢ်ကပိာ်ခံတၢ်အဲၣ်ဒိးဒိတၢ်ဂီၤ, မ့ၢ်ကၠိထီၣ်မး, ကၠိထီၣ် ယဲဘၣ်ဘၣ်ဘံဘၣ်စီၣ်လဲၤလံ, ပလဲၤတုၤအပဘ့ၣ်ကသးလီၤ. ဆံကျိကျိခွါန့ၣ် ဟးအီၣ်ဝဲညီတဘျုးဂၤန့ၣ်, ဆံဂၤန့ၣ်ဟဲစး ယဲ, ဒီးဃၣ်ဃီလ့ပာ်ယဲ, တဲ ယဲနခွါညါတဲမ့ၢ်ဒိတၢ်ဂီၤမး ဒိတၢ်ခီဆံ ဟဲခီဆံန့ၣ် ဟံးတပာ်ဒ်ယဲဒၣ်တၢ်ဂၤတလၢဘုတဂၤလီၤ. အနၤကဖီအီၤတၢ်မနုၤလဲၣ်နီၤ မ့ၢ်ပှၤတၢ်ဘၣ် မ့ၢ်ပှၤလၢ အန့ၣ်နဟးကဝဲၤအီၣ်ညၣ်န့ၣ် နကဝဲၤအီၣ်ညၣ်ပျီၣ်ပတံၢ်အထံမ့ၢ်ပံလီၤတစဲး. ဘၣ်နီၤထါတပာ်ဝဲနီၤ, ဘၣ်ပဟဲတုၤဃီလံနီၤ ပဟဲတုၤလၢထံကျိလံတဆဲးအံၤ, လၢန့ၣ် ဘၣ်မနုၤအခီန့ၣ် နံၣ်ပာ်ကိးဝဲဒၣ်, ယဟံးသုအနံၣ်ကျိၤကိးဖဲလဲၣ်. ကလဲၤလၢ ပကလဲၤလၢပှၤကူၣ်ဘုဖဲန့ၣ်တဆဲး, မ့ၢ်ကျဲဂ့ၤကျဲ အလၢအဝဲကျဲလဲၤထီၣ်ကျဲလၢကျဲ, ဖဲခါန့ၣ်ဘၣ်ခီဘၣ်ထံနီၤ ပကလဲၤကွၢ်ထံအတၢ်အိၣ်သးနီၤ. ခီလၢတဲနမၤလဲၤခီကျဲပလီၢ်ဘိ, အလဲၤခီထံဖဲယၤ, ဖဲခါနထီၣ်ဘၣ်သ့ဂီၢ်, လဲၤဃုကျဲလၢနဘိနီၤ ထံဘူတစဲး, မၤလဲၤခီဒီးထံဖဲန့ၣ်တတီၤ. လီၤအါမးပျီလီၤ, အဟးခံဂၤန့ၣ်, အဟးခံဂၤန့ၣ် အိၣ်ထဲလၢ အကပံာ်ကပၤဖဲလီၤ. အထံမ့ၢ်ဟဲတံၤလီၤခဲကီးတစဲး မ့ၢ်တုၤလၢလါ December ဘၣ်န့ၣ်, အန့ၣ် ဒၢခ့ကျါထီၣ်ဒၢ Super Blue မး, အဟဲဟဲတဲဟဲန့ၣ်, အကၢ်ဘၣ်ယၤခိးပှၤဒီးတဲအရံၤတနီၤနီၤဒီးပတီလံနီၤ, အန့ၣ်ပတၢ်န့ၣ် ဒီပုၢ်ဧၢ, ယတဲနၤဟဲက့ၤလီၤကၠိကၠိဒီးဘၣ်ဟး အဝဲန့ၣ်မ့ၢ်ဟးတဲတၢ်ကဟးလၢတၢ်ကဟးခးအီၤဒၣ်, တၢ်ကမၤဒီး, အထံမ့ၢ်နီၤသံကွၢ်ပကဟဲကဝဲၤအီၤညါဖဲနီၤ ထဲကီးတလါမ့ၢ်ဟဲက့ၤန့ၣ် တၢ်ဟဲကဝဲၤညါ, ယီၤပသ့ၣ်, မ့ၢ်န့ၣ် ပကပ့ၤလီၤ ပလဲၤမ့ၢ်တုၤမး ပကပျးဘၣ်ခီၣ်ထံးအဃိသတးနီၤ. ကဲ, ခဲအံၤန့ၣ်နီၤ ပကလဲၤကဒီးလၢပှၤကူးကဒီးဘုအသီတလီၤ, ဘၣ်ကလဲၤဒီး, ကလဲၤဒီးလၢပှၤကူးဘုအသီတလီၤလၢတၢ်ဒီခိၣ်လံန့ၣ်, ကူးဘုအသီတလီၤ, ပှၤကူးဘုအသီတလီၤလၢတၢ်ဒီခိၣ်လံ. ခဲအံၤဘၣ်လၢပခီၣ်ထံးကျိအကတီၢ်, ဒီးသရၣ်မုၣ်တဂၤန့ၣ် အဝဲဟဲခီၣ်ထံးကျိ, ဟဲခီၣ်ထံးကျိလံ, ဟဲဝဲကယီကယီ. ကဲတနံၤပကထံၣ်လီၤကဒီးပသး လၢပကလဲၤကဒီးလၢပှၤကူးဘုအသီတလီၤ, ဒီးပဟးတနံၤဒီးတနံၤဒီးပသးပှၢ်ထီၣ်ပှၢ်ထီၣ်. ကလဲၤခီကဒီးထံကျိအသီတလီၤ, ထံကျိလဲၣ်, ဘု, ပကလဲၤကူးကဒီးဘုအသီကတလီၤနီၤ. ပှၤဒိၣ်မးဧၢ. ကလဲၤမၤစၢၤညီတၢ်ဒံးဘၣ် ကးလၢတၢ်ဖီၣ် အီ. ကဲ ပကလဲၤထီၣ်လၢတၢ်ဖီခိၣ်လၢန့ၣ် လၢပှၤကူးဘုအသီတလီၤ. ကဲ ပကလဲၤလီၤ ပကဘၣ်လဲၤထီၣ်လီၤ. ကဲ ပကလဲၤသကိး. နဖဲတုၤလၢညၣ်ဖးရူၤပံၤမီၤဒဲလံ ခုၣ်ကဘၣ်ဒၣ်တၢ်ကဒံးတသံလီၤ. ယဘၣ်ထံၣ်လူၤသးမံၤအပျဲၢ်ကါလီၤဒ်လဲၣ်. ပှၤလၢထံၣ်လူၤသးမံၤဂၤမးတမၤန့ၣ်ဒီးတရ့ဒီး ယဲတဟဲဖျိလီၤတဖျၢၣ်လံ. အိၣ်ပသ့ၣ်ခုၣ်ဟါ, ဘီဖီဂီၤဒီးဖီဘီအံၤ ပှၤကစၢၢ်ခိၣ်, ဖီ, နနကူဘုဆံယံလီၤ. ကီးလံန့ၣ် ကးတိဖုကျီလံန့ၣ်. တၢ်ကူစၢၤညါဘံ, တၢ်ကူစၢၤလီၤမီၢ်ကိၢ်လီၤ. ဒီးလူၤခ့သးဂၤမ့ၢ် ပခိၣ်ဖျီမးပာ်တဲကူဘံသိး, ပကဃံထီၣ်အံၤလီၤ. ယဲဒၣ်လူၤခ့သးဂၤတၢ်ဖျိလီၤပံလံဖိတဖျၢၣ်တဖျၢၣ်. တၢ်ကူစၢၤညါဘုနီၤ အံၤန့ၣ်. ကကျဲမ့ၢ်တကျဲဒီး ဘၣ်သွံၣ်အီၤမ့ၢ်ဝံၤလံ ဘံဘံ, ယဲ, သွံၣ်အီၤမ့ၢ်ဝံၤနီၢ်ကီၢ်လံ. တၢ်ကူၣ်ဆၢနီၤဘုဒီး, ဒၣ်နီၢ်ကီၢ်, ယဲတကံအီၤလၢတဘဲဟဲခိၣ်တကံ ဟဲခိၣ်တကံ, ပှဲၤဒီးခိၣ်ဖျီမးတပာ်တၢ်ပနီၣ်တုၤလၢခိၣ်ဖျီ, ပှၤသုးကူၣ်လီၤတၢ်ဖိမုၣ်ခံဂၤလီၤ, ထံၣ်ထီၣ်ဆှါ, ဒီးတၢ်ဃံဘုန့ၣ်, ဘီခိၣ်ဖျီမးတပာ်ဆၢထံၣ်မးတပာ်လၢယၤ, ကူၣ်န့ၣ်န့ၣ်, ကွၢ်အံၤ ပှၤသုးက့သၢဂၤန့ၣ် သုအိၣ်သုးက့သၢဂၤ ဟးမၤဒီးမၤကးလီၤဝဲသ့ၣ်သး, ထိၣ်ဃူထိၣ်ဖိးအိၣ်ဃူအိၣ်ဖိးလီၤသ့ၣ်သး တၢ်အဲၣ်ခီန့ၣ် ပကလဲၤလၢအန့ၣ်ဂၤခုး ခဲမုၢ်ဆ့ၣ်ကီးလၢအန့ၣ်တဂၤခုး, ဘီသုးကူၣ်လီၤတဂၤကစၢ်ခုး တဂၤကစၢ်ခုးဘီန့ၣ်တပျီၣ်ဘၣ်, ဂီၤစၢ်ဘုခါယွၤပတ့ၢ်နီၤအံၤန့ၣ်, နကူၣ်လီၤတဘိတဘိန့ၣ် အလံၤလဲၣ် ယဘၣ်သုဆါတၢ်လဲၣ်ဒၣ်, နဟံးကဒီကဒူၣ်လီၤဆါခါနီၤန့ၣ်, ဆါလၢဃဲၤတြၢ်ပူၤ, ဝဲကူၣ်ဘုလီၤတံၢ်, အခီန့ၣ် ပဟဲက့ၤကူၣ်ကဲအန့ၣ်, အနီၢ်ဖးရံမီၤခံလီၤ, အစှၤ, ခဲမုၢ်ဆ့ၣ်ဂီၤဘၣ်ကဘၣ်ဘျီဘၣ်, ခဲမုၢ်ဆ့ၣ်ဂီၤကဘၣ်လၢမုၢ်လၢခံလီၤ, ခဲမုၢ်ဆ့ၣ်ဂီၤန့ၣ် တၢ်လဲၤကူၣ်အီၤဘုလၢထံလၢဘီဆၣ်ဟီ, ဘၣ်ဆှၢပျီလဲၤပျီဒီးလၢစဲး ဘၣ်ခီတံၢ်ထီၣ်ဒီးမနုၤလီၤ, ထီၣ်ဒီးနီတဘၣ်, မ့ၢ်တကွၢ်တပျၢ်, အဝဲတ့ၢ်ပူၤ, ဘၣ်ဝဲဂၤချုးလၢပျၢၤ, အမ့ၢ်ကူၣ်ဘၣ်လၢနဟါခီလီၤဘၣ်န့ၣ်, လၢတၢ်မ့ၢ်ဟဲခံလီၤန့ၣ်, အန့ၣ်နဘၣ်ဟဲလၢဂီၤလၢသီဘၣ်နဘၣ်က့ၤလီၤ, နဘၣ်မုၢ်ဟါခီဘၣ်န့ၣ် နဘၣ်မံဒီနံၤ, မံဒီနံၤဘၣ်မုၢ် နမၤကူက့ၤလၢမုၢ်နၤခီ, အ့ ဘၣ်မုၢ်တၢ်နၤခီမး, မုၢ်နၤခီလၢကပီၤ, နကူၣ်မုၢ်နၤခီကကူၣ်န့ၣ်, တၢ်ပျီလီၤအဝံၤသ့ၣ်ဒၣ်ဘီတအိၣ်နီတပူၤ, နီၤ, နီၤဘၣ်တပူၤ, နတံၢ်ဘီနတချုးလၢလၢတဲကျါမးကဲ, လၢတဲကျါ တဲကျါကဲဘီန့ၣ်နထံၣ်လီၤန့ၣ်ယါ, နဒဲလီၤန့ၣ်ယါတမ့ၢ် ပှၤသးတဲက့ၤကူၣ်သးခုလၢအန့ၣ်, တက့တၢ်ပျီမးပျီလီၤအံၤ, တၢ်ပျီပတၢ်နီၣ်လိၤမူလိၤ, နီၣ်ခါနာ်က့နရှဲဘၣ်ညါလီၤ, ပြဲဝံၤလီၤ. မ့ၢ်ဆှၢဆှၢဘၣ်ဆ့လီၤကဘၣ်ဆ့, မ့ၢ်ဘၣ်ဖီၣ်ဆှၢဆှၢ တဲတဲနမၤဖီၣ်မ့ၢ်ယံၤန့ၣ် ဖီၣ်မ့ၢ်ယံၤဒီးခးန့ၣ်, မ့ၢ်နဖိကျါန့ၣ်ပာ်လံလီၤ နမါဒီးနဖိကျါ, အိၣ်လၢဒဲ, အဒၣ်ခံအဝဲ, ဟးသ့ၣ်ဒံး, အဘၣ်ဖံးကွၢ်ထံ, အဖံးအပာ်ကူၣ် မိၢ်ကမ့ၢ်လၢ, လီၤလ့ၣ်ဟးဘု, ယဘၣ်နဘံၣ်လၢာ်လံ, ယအဲၣ်ဒိးကူးဘၣ်လၢကူးအီၤ, ဘၣ်ဘၣ်ခံအီၤ, နကူးဘံၣ်ဆူၣ်တံၢ်ခါလဲၣ်လီၤ, ယကူးဘံၣ်ဆူၣ်ဧါ, ယဘၣ်လၢဘၣ်ခံအီၤမ့ၢ်, ဘၣ်ဘၣ်ခံအီၤမ့ၢ်, ဖဲဒ်တၢ်လၢကူးဘၣ်, နဘံၣ်ခါပာ်ဃုာ်တၢ်နီၤ ဒီးကူးလဲၤဒ်ဆှါခါ ကူးလဲၤဆှါခါနီၤ, အကၢ်ဒီးပှ့ၤဘၣ်, ပှ့ၤကလဲၤလီၤန့ၣ်, လဲၤတၢ်မး, ယတၢ်ထံၣ်လၢအဖျါကတၢၢ်န့ၣ်, ဘၣ်သုခဲသုခံတဘ့ၣ် ဖးတၢ်နီၤ တၢ်နီၤ. အန့ၣ်မ့ၢ်လၢမုၢ်ကီၤန့ၣ်, လၢဖီသ့ဒၣ်လီၤန့ၣ်, မ့ၢ်ဟဲကွဲသးဒီး, ပခီလီၤဖိခိၣ်တၢ်ကျါအစုတပူၤလီၤ. ခါခိၣ်ဒိၣ်က့ၤနီၤ. ရဲၣ်ပျီယၤလၢတစဲး, လၢဆါဘူးလဲၣ်, ဆါဘူးလဲၣ်လံ, ပှၤကဘိးအီၤဘၣ်မံၤလံ. အထံၣ်ကျါမၤဘံၣ်ဒဲးကါ, နထံၣ်ကျါန့ၣ် နထံၣ်ကျါတမၤဘံၣ်လၢၤဘၣ်, နပာ်ပာ်ဒ်လၢ, ဒ်လၢတၢ်တဘိဘၣ်, နထံၣ်ကျါန့ၣ်, တၢ်သးပှၢ်လံ, ပှၤမၤပမၤဒီးတသ့, ယဲခဲကဟးခိၣ်ပျီဒီးဘုဒီးအလံာ်အဖီလံစီၤပူၤလၢ်ဒီး, နဖါတံၢ်ဖိ, ဖါတံၢ်ဖိန့ၣ်လဲၤအိၣ်လၢယိၤကီၢ်ဘၣ်န့ၣ်, အဝဲမၤလံမး, ဝဲန့ၣ်, အလဲၤမၤလၢ, ခဲလဲၤမၤစၢၤဒၣ်တၢ်လၢအိၣ်ဆၢထီၣ် ဆါလဲၣ်ဘၣ်ဖု, ဘၣ်ဝံၤ, ဝဲဒၣ်ဒ်လၢတဘ့ၣ်ခံဘ့ၣ်, သရၣ်မၤလဲၤလိာ်, မ့ၢ်တမၤလီၤတံၢ်ဒၣ်. ခဲလီၤ, ဒီးတၢ်လၢ်န့ၣ်, တဲနၤန့ၣ်ဘၣ်အဲၣ်ဂီၤ လၢယၤန့ၣ် ဟဲအိၣ်ခိးဒ်တုၤလီၤ, ဒီးန့ၣ်သ့, ဟဲတုၤလီၤ, နဲန့ၣ်ခါလီၤအိၣ်ခိးတတုၤလီၤ, ထံတဂၤကစၢ်တၢ်မၤမၤတထံၣ်တဂၤ လၢနကိးနံၤနဖိအဒိၣ်တမံၤလီၤ, ဆၢနၢမူ, ဆၢနၢမူ, အပိာ်ခွါတမံၤ, အပိာ်ခွါ, လၢခီပှၤကိးမံၤ ဆၢနၢမူ, လၢခီပှၤတဂၤဒံး, ခီပှၤတဂၤကိးမံၤ, လၢယၤညါ ဝဲထီၣ်ကစၢ်, ကူထီၣ်ကစၢ်, အထီၣ်ကစၢၢ်. လၢလဲၤဘၣ်. ပှၤတဆါလဲၤလံန့ၣ်. လဲၤ လၢဘၣ်လီၤ, ကက့ၤအိၣ်ခုးအိၣ်ဘၣ်. တၢ်ဂၤန့ၣ် တုၤလီၤဒဲဖျၢၣ်ဃီနၤ. တၢ်ဂၤပျဲၢ်, တၢ်ဂၤလၢပျဲၢ်, ဖံတၢ်လီၤ, ကစၢ်ဒဲအိၣ်လီၤ, ကစၢ်ဒဲဖျၢၣ်, နအိၣ်လၢဘၣ်, လၢဘၣ်ခါ, ဒီးဖိသၣ်ဒိၣ်ဒီး, လဲၤပျဲၢ်အံၤတၢ်န့ၣ်, အဲၣ်လီၤပခုပတၢ်, ဘၣ်. အကွၢ်အံၤဒူၣ်ဖိဝဲညါခီ အဝဲပဟဲက့ၤအိၣ်ဘၣ်ညါမခံခါနီၤ, ပဟဲက့ၤအိၣ်န့ၣ်လီၤက့ၤလီၤ. အံၤနီၤ ယဟဲကူၣ်ဝဲဒၣ်ဘံ, တဘၣ်, အဘၣ်န့ၣ်, လၢနမၤဖီဖီဘီခါနီၤ. ကွၢ်လၢအသ့ၣ်ထံးကျိၤကူကျိၤကူလၢအဖီခိၣ်လၢန့ၣ်နီၤ, ကျိၤကူ. ပလဲၤနီၤ ပကဟဲလီၤကိးနၤ လ့လၢ်ဘဲ. နကွၢ်စါအံၤဒွဲၣ်ဖိဒွဲၣ်ထံတၢၢ်နီၤ, ဒွဲၣ်သိဧါ ဒွဲၣ်ထံတၢၢ်, ဒွဲၣ်ဖိ ဒွဲၣ်သိလွံၢ်ဖျၢၣ်ဒီး, ဒွဲၣ်နမ့ၢ်ဃီဘၣ်ဒ်ဆူတံၢ်နီၤ, အန့ၣ်ဟးကူဘုယဘၣ်ထံး, ပအိၣ်လွံၢ်ဂၤ, တဲပအိၣ်လွံၢ်ဂၤ ပကူဘုလွံၢ်ဂၤန့ၣ် ပဘၣ်အီၤလီၤဒွဲၣ်တဂၤတဘ့ၣ်ဒီး, ဟ့ၣ်နမ့ၢ်ဝဲအံၤ ဒ်နတၢ်ခးလၢတၢ်မံၤလၢ်လဲၣ်, နမ့ၢ်တခွဲကနၣ်ထံထံခါဒုးကဘၣ်မ့ၢ်လၢညၣ်ထံတခွဲဒၣ်, နတခုတဒါ, တၢ်က့ၤအန့ၣ်လၢညါဆၢဖိလၢမီၢ်ဒဲး, ဒီးယလံၤခွါဂၤအိၣ်လၢတဲဒဲဖဲန့ၣ်လၢ်, ပှၤလဲၣ်, ဘီၣ်ခါအိၣ်ဒံးဒၣ်ဒုးနတဘီၣ်အီၤ, ဒီးပက့ၤကူထံဂၤမးတသ့, ပှၤပတၢ်က့ၤအီၤလဲၣ်ကီးပှၤ, တၢ်က့ၤအီၤမ့ၢ်, အီၤမ့ၢ်ဒီးနၤနမါတဖီၣ်ဒံးဒီး, တမ့ၢ်ဘၣ် အန့ၣ်ကဲတၢ်ညါန့ၣ် ပတၢ်က့ၤအီၤမ့ၢ်လၢအဒဲဘီပတဲဃာ်အဃိသတး ပဘၣ်က့ၤဆူ ပလဲၤကူဘုဝံၤလံနီၤ, ပလဲၤကူဘုဝံၤဘျီ, ပတၢ်, အန့ၣ်ညါတဂၤန့ၣ် အဖံးအီၣ်ပှၤမ့ၤ, လၢခုဒဲသီတဖျၢၣ်ဘၣ် ပတၢ်လဲၤဒီး, ပကလဲၤအီၣ်မ့ၤနီၤ, ကလဲၤအီၣ်မ့ၤလၢညါဒဲ တၢ်အဲၣ်တၢ်အူက့လီၤ, ဂၤဘံခါန့ၣ် ကူဝံၤလံနီၤ, ပိာ်ဃ့တကဒိၣ်တကဒိၣ်. အန့ၣ်မူခိၣ်ဂၤန့ၣ် တၢ်ကစူၤလီၤဒီးဝဲဒၣ်ဒီး မူခိၣ်တၢ်စူၤလီၤ, လဲၤထီၣ်ဒီးသီတရီ, မူခိၣ်တၢ်စူၤလီၤဘၣ်န့ၣ် ဘုခါန့ၣ်, အတၢ်ကဘၣ်စၢၤဒီးလီၤ, နီၤ. ဒဲ, အဖျၢၣ်န့ၣ် ပှၤတၢ်တကျိးလီၤဘံဖဲဒ့. မုၢ်ဘီယၤ နဟဲလၢဖဲလီၤန့ၣ် မိၢ်ဒဲး, နကိးလီၤတတဲဟါယဲ, အခါန့ၣ်ဘ့ၣ်အီၤလၢနဒၣ်ဝဲ, အတၢ်အိၣ်ဖီ, ဒီးနဟဲကျဲလၢလီၤ, လၢတမ့ၢ်ဘၣ်တဲသုးရ့ၣ်တၢ်သွၣ်ခိၣ်ခါအိၣ်လၢထီၣ်လၢဘၣ်, လၢကတၢၢ်ထံၣ်မီၤတၢ်သွၣ်ခိၣ်, အတၢ်တဘ့ၣ်ခါန့ၣ်တၢ်သွၣ်ခိၣ်လၢ်, ယဲဒီးကလီၤတဲာ်ဒီးကဘၣ်အဲၣ်လီၤ, ဒီးနသုးက့ၤလံ, နီၢ်ဃုအမ့ၢ်က့ၤဘျုးလၢပှၤထံ, မၤတဲဟဲစးဒီးဖးဒိၣ်, တဲလၢယသးမွဲသး, ယဲနကွၢ်စါအံၤဘီန့ၣ်, ပှၤလၢဘုဂၤန့ၣ် တၢ်ကျါအမၤလီၤဘု, အမၤလီၤဘုအီၣ်မူခိၣ်ဆူဝဲဒ်နတၢ်မၤဒ်လဲၣ်, အထိၣ်ခွဲးကဘၣ်အီထံတဘိ, အီၣ်မ့ၢ်ဖဲမးမ့ၢ်ပှၢ်ဘၣ်, တမၤတခီပှၤ, တၢ်တိၢ်ဘီနီၣ် တၢ်ဘျ့ဘျ့ တၢ်သ့ဖိလၢလၢနီၣ်, တၢ်သ့ ယဘၣ်တဒိးမၤပှၤသးဒိးပှၤထဲဘ့ၣ်ဝဲဘၣ်ဆဲ, အဘၣ်ကဆၢအံၤဆၢ, မ့ၢ်မၤဒိးဒီးပှၤဖိသၣ်, လၢ 10 လၢ်, တကဲထီလၢဟဲက့လီၤ, အီတကဲဘၣ်, တမ့ၢ်ဟဲကိးလၢယတၢ်ဆၢ, နကကိးလၢယတၢ်ဆၢ, ဘၣ်ပှၤကဒ့တၢ်မးဒီးမ့ၢ်နီၤ ဆၢလၢပှၤ, ပှၤကဒ့တၢ်န့ၣ် တၢ်ခဲကဒ့န့ၢ်နၤတၢ်ဝံၤ, နဘီပိာ်နတၢ်နအဲၣ်ဂၤ, တၢ်ဝံၤလီၤ, တကဒ်မတၤဒ်မတၤ, ဒ်မတၤဘဲ, တၢ်ဝံၤတၢ်ဝံၤ အကဘၣ်နတီၤတၢ်ဘၣ်, တၢ်နီၢ်ဖဲသး, ယကယီကယီကလီၤရံၣ်လီၤ, အမံၤအကိးမံၤ, နဃ့မ့ၢ်ဖျီသးဒီးမ့ၢ်ပီ တၢ်ဆၢမ့ၢ်ပီ မ့ၢ်တၢ်ကၠီကသံၣ်, ပှၤတၢ်ကၠီကသံၣ်ခါလၢပျံၤတၢ်, တၢ်န့ၣ်ဂၤနက့တၢ်ကၠီလီၤကသံၣ်လၢခီၣ်မ့ၢ်, နက့တၢ်ကၠီကသံၣ်, ယၤန့ၣ်တၢ်ကၠီကသံၣ်န့ၣ်, ပလဲၤလၢ, မ့ၢ်ပၢ်, မ့ၢ်ကညါခီဆၢမ့ၢ်နမၤလၢဒၣ်, ပလဲၤထီၣ်ကူကၠီဘီခိၣ်ဘါဆှါလၢာ်ဘီဖဲက့ၤ, တ့လီၤပလဲၤခီထံဂၤမၤကၠီထံဘီဘျံး, အဝဲန့ၣ်မၤတၢ်ဟ့ၣ်လီၤသးဂၤ, တၢ်တဘိလဲၣ် နဃ့နမ့ၢ်ဘှါနာ်က့န့ၣ် ပှၤတနၤ နကိးလၢအဂၤတပၤဘၣ်, နကိးလၢအဂၤတပၤတန့ၢ်န့ၣ် တၢ်ဂၤဘၣ်တန့ၢ်ဝဲက့ အမ့ၢ်မ့ၢ်ဟံၣ်န့ၣ် ထံၣ်လၢယတိၢ်ဒီး ဘၣ်ကၠိမးကၠိလၢတဘ့ၣ်လီၤ, ခါဂီၤမိၢ်န့ၣ်, ဒ်လဲၣ်တဖျၢၣ်, ဒ်လဲၣ်တဖျၢၣ်, ဟဲကၠီဟဲကၠီတၢ်အီၣ်တၢ်တက့ၢ်အီၣ်ဘၣ်က့ ဘီဒီးနီၢ် ယဲခါတဘ့ၣ်လၢၤဘၣ်, အဘ့ၣ်လၢအကၠီအကၠီဂၤ, ကဘံၣ်, ဘ့ၣ်လၢမၤမၤကလၢပှီၤဂၤ အကၠီဂၤ, အကၠီ နဘၣ်မၤအီၣ်ဖျီယံၤဂၤ, နီၢ်တနထံကဘၣ်ဘဲ, ဒီးဒီးကီၢ်ဂ့ၤဂ့ၤဘၣ်လံ, အဝဲကနၤသွဲခီပမုၢ်တၢ်, အခီပညီခုငဲ, အခီပညီခုအကဲဂ့ၤ, အဘၣ်ဒီးကဲတပၤတမံၤနၤ, အခီပညီခုအကဲ, ကမ့ၢ်မၤဒီထီလဲၣ်လီၤ, ဒီထီလဲၣ်လီၤအဝဲလီၤ, အခီပညီခီဘၣ်, အခီပညီခုဘၣ် အခီပညီခုအကဲ, ပှၤလဲၣ်, နတ့, နမၤန့ၢ်ဃိာ်ဒီထူၣ်ညါသၢထူၣ်ညါ, နဟဲနဘူးလီၤဒီးဆ့ၣ်ဂၢၢ်ဃဲဃဲဃဲ ဘၣ်ဖျါဘၣ်အိၣ်လီၤမၠဲဝံသနၤ, ကစီၣ်ကနီၤ, တၢ်ဟဲန့ၣ်ဖီၣ်ဒီးတၢ်လီၤ, မ့ၢ်မ့ၢ်တဟဲဘၣ်မးဒီးမ့ၢ်, မ့ၢ်အူဟဲဒ်မးမးတဖီၣ်ဒီး, အမ့ၢ်ဃ့တၢ်တၢ်တၢ်တဘျီ ကဲက့ၤအိၣ်တ့ၢ်လၢ စဲးနလးဘဲဂၤ စံၣ်ယၢၤတီတီဘၣ်, မ့ၢ်မုၢ်ဟဲမး ယတယံာ်မိၢ်ယကဖီၣ်ဒီး, မ့ၢ်မုၢ်တဲဝဲကၠိလီၤ မ့ၢ်တၢ်လၢအဝဲဖီၣ်က့ၤနၤလၢန့ၣ်, မးတဖီၣ်နီၤဆၢ အဘဲပတၢ်, မၤတဆၢဘၣ်ဘျါ, အမ့ၢ်တၢ်လၢနၢ်ဒံး ပိာ်တဂၤတက့ၢ်, ညၣ်စၢၤပှၤမးလၢပိာ်ဘဲ, တၢ်မၤ ပကစံးဘျုးက့ၤနၤတၢ်ဘျုးဒိၣ်မး တနံၤအံၤ ပဟဲဒီးဟံးန့ၢ်အီၤသကိးတၢ်အီၣ်လၢပညါဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, အဝဲသ့ၣ်တဖၣ်အိၣ်ဒီးတၢ်ထၢဖှိၣ်ဝးဖှိၣ်က့ၤလံ, စးဆိက့ၤပှၤဖံးသကိးမၤသကိးတၢ်ကိးဒံကိးနီၢ်ဒဲး ဟံၣ်ဖိဃီဖိဒူၣ်ဖိထၢဖိခဲလၢာ်, ဟီၣ်ခိၣ်ချၢလၢတၢ်ဘၣ်ဒိဘၣ်ထံး တၢ်သီ တၢ်ဆူးတၢ်ဆါ တၢ်ခူၣ်ဆူၣ်န့ၣ် တၢ်မ့ၢ်ဘူၣ်သၢကလုာ်ကလုာ် ဟံၣ်ဖိဃီဖိဒူၣ်ဖိထၢဖိ စုတံၢ်တၢ်ဖံးတၢ်မၤကဘၣ်မုာ်လၢနၤ ဘုဟုသ့ၣ်တဖၣ်ကိးဖျဲးစ့ၢ်ကီးဒီးကူၣ်ဃာ် တၢ်မၤဟးဂီၤ မူခိၣ်မူနါတၢ်မၤတံာ်တာ်ဆိၣ်ဂ့ၤဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိ ဟံၣ်ခိၣ်ပာ်နီၢ်ကစၢ်ဒၣ်ဝဲ မူဒါဒီးတၢ်ဖံးတၢ်မၤလၢတၢ်မဲာ်ညါဆိၣ်ဂ့ၤက့ၤအီၤ ပကူၣ်ဒုၣ်ကူၣ်ဒါဝဲ ရ့ဘၣ်ပှၤဖျဲးဒီးပှၤအဲၣ်ပှၤသီ ပှၤတီဒိတၢ်ကူၣ်ထီၣ်ဖးလီၤ ဆိၣ်ဂ့ၤက့ၤ ကညါဒီးအဖိလံၤသ့ၣ်တဖၣ်ခဲလၢာ် ပှဲၤတၢ်ဆူးတၢ်တၢ်ဘါလၢပှဲၤ တၢ်သမူမုၢ်နံၤတၢ်လဲၤခါဆူညါကဘၣ်ဘျုးလၢနၤ ဒီးဆိၣ်ဂ့ၤဘၣ်က့ၤ လၢကတဲာ်ကတီၤတၢ်အီၣ်တဘျီညါ ဆူတဲာ်ထီၣ်တၢ်ကိးခီဒဲး ကဘၣ်ဘျုးဘၣ်ဃုာ်ဘၣ်ဆိၣ်ဂ့ၤအါထီၣ်လၢနၤစးတဖၣ်စး ဆိၣ်ဂ့ၤက့ၤပှၤလၢတအီၣ်ဘၣ်အီဘၣ်သ့ၣ်တဖၣ် ဘၣ်ကူၣ်မၤကျိၤဘၣ်ကီဘၣ်ခဲ ကဟံးန့ၢ်သကိးဘၣ်အီၣ်ဘၣ်ဒ်သိးပဝဲသ့ၣ်တဖၣ်တရၢၢ်ဃီ ဃုာ်ဒီးပှၤဆိၣ်ဂ့ၤတၢ်အိၣ်ဆူၣ်အိၣ်ချ့ခံခီယာ်ဘၣ်လၢခရံာ်မ့ၢ်ကလုၢ်ထီၣ်တၢ်အီၣ်ယ့ၣ်ၡူး ယွၤတၢ်အဲၣ်ပာ်လီၤန့ၣ်လီၤ. အၤမ့ၣ်. ပကအီၣ်သကိးမ့ၤနီၤ, အီၣ်မ့ၤဒီးညဲၣ်ဆံဒီးဘီၣ်တချီဘၣ်န့ၣ်ဘီၣ်တိၢ် ဘီခီၣ်ဆၢ ပှၤညၣ်အီၣ်မ့ၤဝံၤလံအိၣ်တုၤလၢပခွဲးန့ၣ် ယမ့ၢ်နကတၢၢ်ကျဲအီၤညဲၣ်ထံဖျၢၣ်န့ၣ် ယိအသ့ၣ် ဘၣ်ဒီးဘီၣ်တိၢ်နီၤ, သုအီၣ်ဖုဘၣ်ဘီၣ်တိၢ်. ဆံးအီၤမ့ၢ်န့ၣ် အတိၢ်ဃုာ်ဒီး နလဲၤဒ့အီၣ်ကယိယဲၢ်ဖျၢၣ် မၤလၢတဲဃာ်လၢအမ့ၢ်ဆၢမုၢ် မၤတဲခုမၤကဟးမၤအီၤ ပျီနီၤ. ဝဲနမ့ၢ်အီၣ်မ့ၤဝဲအီၣ်တ့ၢ်ထူ မ့ၢ် လၢမးန့ၣ် ကထီၣ်လၢကစၢ်ဖိ က့ပယီၤတလါတကလးနၤ, ဘီတၢ်ဟံးသးတဘိဒီး က့ပယီၤတကလးလီၤ ဒီးအံသးမီၤသးဂၤတ့ၢ် အီလၢဟံၣ်တဖျၢၣ်အပူၤဘီ နိၣ်ပှဲၤန့ၣ်န့ၣ် တဂၤန့ၣ်တဒူၣ်, ဘီအံၤကျါန့ၣ်က့ ဟ့ၣ်ကလးဆံ, မ့ၢ်န့ၣ်လီၤလၢအဒိၣ်ကျါလီၤ. အမ့ၢ် ထံဃီန့ၣ်မ့ၢ်ကၠီၤဘီတန့ၣ်လီၤ, ဒီးကွၢ်ဟံၣ်ဒီး လၢတဲန့ၣ်အဆၢဘလူ အီ ခီၣ်ထံးကစၢ်ကတဲလၢ ကမၤကလဲၤကမၤကမံၤတဖၣ်န့ၣ် ပသးတနီၤ အသးဟဲကိးမုၢ်ကိး ဟးမၤအီၣ်ပလီၢ် အဖိတက့ၢ် ဘၣ်ငါပှၤနတၢ်မံနီၤ, ပမ့ၢ်က့ၤအီၤ ပကမၢညၣ်က့ၤတြီထီၣ်န့ၣ် မ့ၢ်လဲၤပာ်လီၤဘၣ်, အန့ၣ် ပအီၣ်မ့ၤဝံၤလံနီၤ, ပအီၣ်မ့ၤလၢပကက့ၤဒီးလီၤ. နတၢ်မံဘၣ်မနုၤလဲၣ်, နတၢ်မံဘၣ်မနုၤလဲၣ်. ပှၤပဒါပတၢ်အိၣ်လီၤဖိလီၤ တၢ်မံတခါမး ပတၢ်ဖိလီၤ, ထံဖိဝါ, ပဒဲပတဲနၤအံၤ ပတၢ်တအိၣ်ဘၣ်န့ၣ်, ပတၢ်လဲၤလီၤအိၣ်လၢတခါလၢ်, ပှၤကူးဘုဒံး, ပှၤကူးဘုဒီးမူခိၣ်ဂ့ၤဒီး, မူခိၣ်ဂ့ၤဒီးစူၤ. က့ၤကွဲဝဲညါဘၣ်တန့ၢ်နီၤ, ထံၣ်လၢပှၤမၤတၢ်လီၤ ကဲသး, သုးက့သၢခါန့ၣ်, ပှၤတမၤ, ပှၤတမၤဒီးမၤကးလီၤသးအါဘၣ်မး, လၢအကစၢ်အိၣ်ဒီးအကစၢ်မံတၢ်စူၤလီၤ, အဃိသတးန့ၣ် အခုၣ်တလီၢ်န့ၣ် အဘၣ်ကူးတဲဒီလါဒီလါ, ဘီဘုခါတၢ်တၢ်လီၤဃဲၤဝဲဒီး အန့ၣ်ပဘၣ်က့ၤကူးအီၤက့ၤဘု, တကူး, တကူးဘၣ်ဘုန့ၣ် လၢအန့ၣ်အဆံတဖၣ်ဆံန့ၣ်, ဘၣ်ကဲပှၤသုးက့သၢဘုခါန့ၣ်, အတဃဲလၢဘုလၢ်ဘၣ် ဃဲဒီးဆါ ဘၣ်ဘျးဒီးဆါ. ဘျးဒီးဆါ. ယူၢ်ကဲမးတန့ၢ်ဧါ, မဲမ့ၢ်တပာ်န့ၣ်တန့ၢ်ဘၣ်, ဘၣ်ယူၢ်အီၤဒီးမ့ၢ် မူခိၣ်ဂ့ၤဒီးတၢ်ကစူၤဝဲ, မူခိၣ်အၢၣ်အံၤ, မူခိၣ်အၢၣ်ထီၣ်, ပှၤကူးဘုန့ၣ်ကူးဝဲတဝံၤဒံးဘၣ်. အနၤကူးဘုအနၤဖီၣ်ဒီးဘုလၢ်ဒံးခါ, ဘၣ်မ့ၢ်ကဲအီၤမ့ၢ်လီၤ. အိၣ်န့ၣ် ခံမံးနံး, ခံမံးနံးဘၣ်လီၤ. 10, ခံမံးနံး မံးနံး 10. ဒီးအါန့ၣ်တၢ်ပ့ၤဝဲ. ယကွၢ်ဒီးသ့ၣ်ညါတၢ်ဘျၢပစၢ်ယၤ မ့ၢ်ကိးလီၤသ့ၣ်ညါ, အကိးန့ၣ်လီၤဒီးဘျၢပစၢ်ဒီး, အတၢ်ထီၣ်ဘၣ်လၢဝၤဃါ န့ၣ် ဖါဆံးတဲပျးလီၤယၤ တၢ်ဟဲက့ၤကျဲတဘိဃီလၢပလဲၤ, ဖါဆံး, ဘၣ်န့ၣ်တၢ်ဒီးဆဲးန့ၣ် ကဲ, ပဟးတနံၤဃီအံၤန့ၣ် ပဟးပှၤခုၣ်ခံလီၢ်, ပိာ်မ့ၢ်ဝံၤတတီၤ ဟးလီၤတနံၤဒီးတနံၤဒီး, တၢ်ဖံးတၢ်မၤလဲၤသးတဝီတဝီ. ညါဖံဆါမိၢ်ဧၢ, တံၢ်ယွၤဘျုးန့ၣ် ပက့ၤကွၢ်အါမးတန့ၢ်ဧါ. ဘၣ်တၢ်ကမၣ်လၢတၢ်ဖိခွါလီၤဒီး အဖိခွါန့ၣ် အတၢ်တၢ်ခံဆံးယၤ တၢ်တၢ်လဲၤဆံး ဘၣ်မးတတဲလီၤတံၢ်ပှၤ, ပှၤကွဲပညါတမံၤနီတဂၤဘၣ် ဘၣ်မးတထံၣ်ဘူးဘၣ်လၢတံၢ်ဧၢ, ဘၣ်ဖဲက့ၤကူးအီၣ်က့ၤလီၤဘုဖဲဘၣ်ကွၢ်စၢၤလီၤ ယကူးအီၣ်ဘုလီၤနီၤ. တၢ်က့ၤကူးဘုဒီးသ့ၣ်ဘၣ်ပက့ၤတတုၤလၢၤဘၣ် ဘၣ်န့ၣ်, ဘၣ်တၢ်ကျါန့ၣ် အတဲတၢ်ကလဲၤထီၣ်လီၤ လၢတၢ်မၤဘုဝံၤဒီး အဘုဂၤတၢ်ကဝံၤဆံးမးတသ့ၣ်ညါ. ဘၣ်ခဲန့ၣ်တဲနဟးငါဝဲညီတန့ၢ်ဘၣ်တဲ, ဟးငါဝဲညီလၢတန့ၢ်ဘၣ် တဂၤလၢအဂုာ်လီၤတဂၤကစၢ်ဘၣ်လီၤ. ဖဲန့ၣ်နီၤ သုးက့ယဲၢ်ဒီး သုးက့တၢ်တၢ်လီၤဆီလၢပှၤကူးဘုပှၤ, ဖဲခါန့ၣ် အဝဲဃ့ဒီးဘုလၢဆါနီၤ, မ့မ့ၢ်လၢသုးက့ယဲၢ်န့ၣ် ဃ့လၢ်လၢ်လီၤ. နီၢ်သးထံဂုၤ ဟးကူးလၢဘုတဂၤတက့ၢ်. ဘုချံတဖျၢၣ်မ့ၢ်တလီၤတဲာ်လၢဟီၣ်ခိၣ်, ဒီးအုၣ်သံဘၣ်ဒီးအိၣ်နၤထဲတဖျၢၣ်ဧိၤ, မ့မ့ၢ်အုၣ်သံကသးထီၣ်ဝဲအါဖျၢၣ်, ခရံာ်စံးဝဲကမၤနၢၤတၢ်. ဒ်ယပာ်ခူၣ်ဖံးနံၤသံန့ၣ် ဘုခါဆိတၢ်ပျီဂၤပျီ, ဂၤဝဲအကစၢ်ကျါစံးလီၤကဲအယီယီ, ကန့ၣ်တိၢ်ထုးခါအံၤဂ့ၤမး, ပှၤကူးဘု ပှၤကူးဘု က့ၤဃုအီၣ်ညါဂၤဒ်န့ၣ်တၢ်ဝဲဂၤဒ်န့ၣ်တၢ်ထိၣ်အိၣ်အါတစဲး, က့ၤကွၢ်စၢ်, ကဝံၤဒီဘ့ၣ်သ့ၣ်, ပာ်လီၤ, ဒ်တကန့ၢ်တကန့ၢ်. ဒီးဒွဲၣ်ခါန့ၣ် အယူၤအီၤမ့ၢ်အံၤမးတထံၣ်အမိၢ်ပှၢ်လီၤတံၢ်လီၤဆဲး. ညၣ်နကူးဘုတဂၤလၢ်, ဟါ, အလဲၤအံၤတဂၤဒီးအကွၢ်ထံပံးန့ၣ်, အမ့ၢ်, ပလဲၤ, ဘၣ်သုတူၢ်ဖးအီၤတခါ မ့တမ့ၢ်ထီၣ်နီၤ, ယဘၣ်သုပိာ်လံဘုလံနၤ, သုပိာ်ဘုလံန့ၣ်, ယဲလီၤ, သုပိာ်လံဘုလံ, ဘၣ်ညါ, အနခုဧါ, တမ့ၢ်, နတၢ်ခုဧါ, နၢ်ဟူဧါ, ဟးဒိတၢ်ဂီၤ, နဖိမုၣ်အခု, ဘၣ်နနၢ်ဟူဧါ ယတဲဒၣ်, နၢ်ဟူဧါ, ယဟံးဒီးပှၤဖိသၣ်ဘံၣ်ကသးလီၤ, ဘၣ်သုပိာ်ဝံၤ, ဒီးဘၣ်နမၤမၤတၢ်ပိာ်လီၤနီၤ, ဒီးမၤ, အဃိဒီးခါန့ၣ် ဘၣ်ဆိဆိလီၤလီၤနီၤ, ဖးဖးယွၤပတဲ, ပှၤနဖိခဲလၢာ်လီၤ, အံၤယဲနလံၤအိၣ်လံ, တညါစၢ်ဒ်လီၤနလံၤအိၣ်ဒီးလံ, ကွၢ်လၢညါမၤပတဲတဘျုးလၢခါဂ့ၤပတဲ, လၢဝံဘု, အံၤသုးက့သၢ သုးက့သၢ ဝဲမၤတၢ်ဝဲအံၤ, တၢ်ခါပှၤမၤတဟးမၤဒီးလီၤပှၤသးဒ်သိးသုးက့ယဲၢ်နီၤ, မၤကၢ်နီၤ, မၤဃးဒ့ဂ့ၤလံ ဖိသၣ်အံၤဒီးဖိသၣ်ဝဲမၤန့ၣ်ဒီးဒွဲၣ်သိတဘ့ၣ်ဧါ, အမဲဘၣ်လံ, တၢ်လၢကပျၢ်န့ၣ်သ့ဝဲနီၤ ပှၤဘၣ်ဝံဘုကွၢ်စၢ်ဝံ, ခါန့ၣ်ဆှၢဒီးဘုဒ်စၢ်ဒီးယဲၢ် ယဲဘၣ်သုတဝံအလဲဃံၤပူၤ, အအံၤန့ၣ် ပှၤသုးက့သၢအဝံဘုလၢချီပူၤနီၤ, ဘၣ်တၢ်န့ၣ်အါဒိၣ်န့ၣ်ဒ်ဃံၤဒံး, အပှၤသုးက့သၢဝံဘု, ပှၤလၢပှၤသုးက့ယဲၢ်ကျါဝံဘုအဝဲလၢစဲးဖိလၢပူၤ, ပှၤန့ၣ် ပဝံဘုတန့ၢ်အဃိသတးန့ၣ် ပကဟးပၠီဒီလီၤ. ကဟးပၠီဒီလီၤ. ဒီးပှၤခုးလၢနကျါတၢ်မးတပှဲၤဒီး ဟဲက့ၤထီၣ်အီထံချါတၢ်က့ၤ, မ့ၢ်တၢ်ဘျုးအဖှိၣ်နၤ ဘၣ်တၢ်က့ၤဧါ, တၢ်ဘျုးတၢ်ဖှိၣ်, နကွၢ်လၢနခံအကျါန့ၣ် အဘံၣ်တသးဘၣ်ဟါ, ဂဲၤပသံလီၤတၢ်လီၤ, ကွၢ်စၢ်နဘုခါန့ၣ် အဂ့ၤလီၤကီထူၣ်ဒဲးလီၤ, ပ့ၤတဘှဲအိၣ်တထူၣ်ခံထူၣ်, ဘၣ်ကးတိဖိဒ်လဲၣ်ခီယၤလ့ဖဲလဲၣ်ဖဲလဲၣ်, မ့ၢ်ခဲအံၤန့ၣ်ဂ့ၤပသ့ မူခိၣ်သးကစူၤဝဲ, မူခိၣ်သးကစူၤဝဲ ပှၤကူးဘုကွၢ်, တၢ်အဲၣ်ထီၣ်ခံသူခံလါဒီတဘ့ၣ်, ဟဲက့ၤလံနီၤ ပလဲၤအီၣ်မ့ၤဝံၤလၢပှၤဒဲဘျီပက့ၤ, ဘၣ်သရၣ်ဖးဒိၣ်န့ၣ်မးတခီလၢၤပှၤ ဘၣ်ဒိလၢနၤဂၤနၤ, ကွၢ်လၢဘုခါသးဂ့ၤပသံလီၤ နဘုခါ, အနၤဘၣ်ယတနဂၤဒီး သုကွၢ်စၢ်အံၤ, ရှုခ့ပျီပသံလီၤ, အန့ၣ်မူခိၣ်အၢၣ်ဒံးနီၤ မူခိၣ်မ့ၢ်တအၢၣ်န့ၣ်, ကညီကီၢ်တၢ်ဃုတၢ်လၤသ့ၣ်တၢ်ကွၢ်စၢ် ယွၤပသ့ဒၣ်အံၤ, ကွၢ်, ဘီဒိဃုာ်ဒီးခဲအံၤန့ၣ်နီၤ ဖဲက့ၤတုၤလၢပသရၣ်မုၣ်, ပသရၣ်မုၣ်အဝဲန့ၣ်နီၤ မ့ၢ်ပှၤတဂၤလၢ အဲၣ်ဖံးအဲၣ်မၤတဂၤ ကွၢ်လၢနံၤသု, မ့ၢ်ပှၤတဂၤ မ့ၢ်သရၣ်မုၣ်တဂၤလၢအဝဲအဲၣ်တၢ်ဖံးတၢ်မၤ, အဝဲန့ၣ်ဂီၤထၢၣ်ဂီၤဂီၤဒီးပီၣ် လၢတဆဲးဒီးသု, လၢပှၤတဲတနၤဖိ, န့ၣ်ပဟဲက့ၤဃီတုၤလံဘၣ်န့ၣ်, ပသးဆၢဘုနီၤ ပသးဆၢဘု ပဟံးန့ၢ်တၢ်ဂံၢ်တၢ်ဘါမးကဲ, ဆၢဘု ပဆၢဘုဝံၤတဝီ အဝဲန့ၣ်ဆၢဝံၤပသံဖးအါဖိလံနီၤ, မ့ၢ်ခဲန့ၣ်ကဲပဟံးန့ၢ်ဒၣ်တၢ်ဂံၢ်တၢ်ဘါအဃိသတး, လၢယမဲာ်ဘ့ၣ်လဲၤပတၢ်, ဘီတဲအံၤ မ့ၢ်တဲဒ်သိးနကျိာ်ဘီ ယညၣ်သူထီၣ်တစဲးတစဲး လၢနၢၤလၢပိာ်မုၣ်ထါနၤ, အနီၢ်ဆၢဘုန့ၣ်လၢပှဲၤလံ လၢတီ ဘၣ်လၢ လဲၤဒိးန့ၣ်ညါဝဲ, ပအိၣ်ဘှံးဝံၤလံလီၤ ပကဆၢဘုလီၤနီၤ. မ့ၢ်ဂၤခါငုၤငုၤ, ယဘၣ်နခုၣ်ဒံဖိဒိၣ်, မ့ၢ်မၤခုၣ်တဖျၢၣ်, ဒီးဃိ, အဘၣ်ဟဲက့ၤမးတတုၤဒံး, အခဲခီန့ၣ် အတံၢ်အခါန့ၣ် ပဟဲက့ၤကဲဒီးပှၤမၤတၢ်ဖိလၢ သုးက့သၢတစိၢ်ဖိတလီၢ်ဖိမး. သရၣ်ဖိန့ၣ် အဝဲန့ၣ် အဘၣ်ယထံၣ်လၢညၣ်ကသူလၢတဲတၢ်ဟးပိာ်ပိာ်လီၤ ယထံၣ်တၢ်ညၣ်သူလဲၣ်လံ. တၢ်မ့ၢ်ပတညါခဲ တနံၤဝဲဘၣ် အတကိးမ့ၢ်ဟးကိးန့ၣ် ကကိးခါန့ၣ်လီၤ. ယဘုခါလၢဆူၣ်တၢ်ကဒိၣ်လီၤနီၤ. တၢ်ကိးပထံမး ဘၣ်ခါဘၣ်လၢတဘၣ်ဒံးဘၣ်နီၤ. ဘၣ်လၢ ဘၣ်လီၤလၢအဖီခိၣ်တမံၤလီၤနီၤ. အဂၤလၢတၢ်တိၢ်လၢညါဝဲန့ၣ် ကဲဆၢထံၣ်လီၤဝဲတဂၤန့ၣ် တဲတၢ်ဘၣ်မၤလီၤဒီး လၢနၤထံခိၣ်နၤတၢ်တၢ်တၢ်ဘၣ်ကျဲးစၢး ဝဲန့ၣ်အကန့ၢ်ဘၣ်ဒီး လၢနနီၢ်ဖိတဂၤဒီး တဂၤဃ့ဘုခါ ဘၣ်န့ၣ်အဝဲအတၢ်တီမံၤနၤက့ၤလၢကီၢ်ချၢလီၤ တဲန့ၣ် အမ့ၢ် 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 အဘၣ်လဲၣ်, ပသ့ၣ်ဟးဝံၣ်အဘၣ်, ဘၣ်သ့ၣ်တၢ်က့ၤပျီအီၤက့ၤလၢပျီဘၣ်လဲၣ်, လၢတၢ်မတၤ, မ့ၢ်က့ၤက့ၤလၢနဘၣ်ဒူၣ်လီၤန့ၣ်, ဒီးပက့ၤအိၣ်လီၤန့ၣ်, ဘၣ်နဝဲပီလီၤထံလီၤ, နဝဲပှၤဂၤလၢအဟးလၢဟံၣ်လီၤ, ယဘၣ်ဒဲဖဲပလီၤကံၤလီၤကီၢ်န့ၣ် ကဲရံဧၢ, နတၢ်ဟံၣ်ဒီးနမါခါန့ၣ် တၢ်ဘၣ်ဒိလံ, သုကွၢ်စၢ်ဝဲ နတၢ်ဟံၣ်နမါမ့ၢ်တၢ်ဟံၣ်နမါ, ကဲ နတၢ်ဟံၣ်နနီၢ်ဖိမ့ၢ်ဒ့မ့ၢ်လီၤ, ကဲအဒံၣ် အဒံၣ်န့ၣ်နၤဒဲညါခီနိၣ်လၢပျၢၤဘၣ် တၢ်လီၢ်လၢပျၢၤဘၣ်, အရှဲဘံအယ့န့ၣ်ဟး interview ဒဲးမ့ၢ်နီၤ အတံၢ်တဲပျဲန့ၣ်, ပီၣ် ပီၣ်ဒဲ, ပီၣ်ဒဲ, ဘၣ်နဟဲထီၣ်ဖဲပှဲၤနံၤလံဧါ, 36 နံၣ်, 36 နံၣ် ဘၣ်နက့ၤပီၣ်ဒဲတုၤ, တုၤမ့ၢ်လၢနီၤ တၢ်ပီၣ်ဒဲအစုတ့ၢ်ဧါ, တြီဖိအယဲမၤစံးတ့ၢ်လီၤ, ထဲထီၣ်ထဲထီၣ်မ့ၢ်လဲၣ် ပဆၢထၢၣ်ဒီးလီၤခံဝီဖိဒီးလၢဂီၤယဲ, အါယတိလၢယကစၢ်ကျိာ်, အသရၣ်မုၣ်လီၤအဲၣ်အဝဲ, ဟါ, မုၢ်ကီၢ်ကဘီယူၤဟ့ၣ်အဆဲးလၢဟးထီၣ်တူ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 န့ၣ်နီၤ ဟါ, လၢတလးဖဲန့ၣ်တဲ, ပှဲၤသီၣ်, အဒိၣ်မ့ၢ်ဆံလဲၣ်, ယတဆံ, ယတအဲၣ်နီၣ်ဒ်မတၤဖျၢၣ်, အဘၣ်မး အထီသးမီထိၣ်ဒံးတၢ်ဒံး အလၢဖဲညါအံၤတီၢ်မီၤဘၣ်, တၢ်က့ၤလီၤနီၤ အံၤကွၢ် ဟီၣ်ဟံၣ်အီၤဒီးညီညၣ်ဒီးဖဲ, အီၣ်မ့ၤန့ၣ် တၢ်ကသူၣ်တအိၣ်ဘၣ် အီၣ်ညၣ်အိၣ်ဘၣ် ဟဲက့ၤတနၤ, ဒီးကဘီယူၤကြီ ဘၣ်န့ၣ် လါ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  မနုၤသးအီၣ်ညၣ်ကၤလဲၣ် ညၣ်ကၤ ညၣ်သံသိတကၤဒံး တမ့ၢ်အမံဘၣ် အမါ မ့ၢ်ခဲအံၤန့ၣ် နဟးဖီၣ်အီၣ်သဒီးချိၣ်ကါန့ၣ် အစ့တပျ့ၤဒံးဘၣ်မး, နဘၣ်ဟးလၢအဝဲ, ထံမ့ၢ်ဟဲလီၤတံၢ်ထီၣ်တစဲး, ဖဲခါန့ၣ် ထံတလီၤတံၢ်က့ၤဆၢဘၣ်, สวัสดีค่ะ ဘၣ်ညါအံၤမ့ၢ်တၢ်မၤလၢတဂၤလၢ်, สวัสดี အဝဲန့ၣ်အမီထိၣ်မး အမီထိၣ်လၢ สวัสดีค่ะနီၤ. တၢ်တဲဘၣ်ကလီန့ၣ်တဖျၢၣ်, ဘၣ်နၢ်ပၢၢ်, အပအံဒီဘူးလီၤ ပအံဒီဘူး, ပှၤနၢ်ဆှၢမၤဆှၢလီၤဘုလီၤ. ညါဒီးတဲဆှၢပှၤမ့ၢ်ယံၤဒီး ပှၤတဲနၤဂၤ ဘၣ်တတဲဆှၢလၢၤတၢ်. ဘၣ်ပၢ်က့ၤထီၣ်ဖဲနီၤ ပထံၣ်အကျဲ, ပဟးလံဘုကျါနီၤ, မ့ၢ်ကဲတၢ်ကစီၣ်ခိၣ်အဘုကျါခါန့ၣ် နဟးနာ်က့ ပှၤညီဘုတဟးဂီၤဘၣ်, အကျိၤအိၣ်မး, ဘီဒုးဂုၢ်သ့ၣ်ဒါဘီတအိၣ်ဘၣ် မ့မ့ၢ်လၢ ဘ့လးန့ၣ် နဟးန့ၣ်အိၣ်ထဲဂုၢ်လီၤ. ပှၤကူၣ်ဘု, အဝဲပှၤသူၣ်ဘု ပှၤကွၢ်တၢ်ခါဂုၢ်တအိၣ်ဘၣ်, ပှၤမ့ၢ်ကူၣ်ဘုဂုၢ်ဟဲလီၤလံ. ယံာ်ဒီးညါဧၢ နခုၣ်ဘ့ၣ်နတၢ်ဘံသံလီၤ. ယံာ်ကွၢ်တက့ၢ်အဝံ တက့ၢ်အဝံ, တၢ်ထဲအီၤဒီးတက့ၢ်ဖိ, အဘုဃံန့ၣ် ဘုဃံဒီဘ့ၣ်, ပှၤနကူၣ်နယီၢ်ဒ့ဆါတသ့လီၤ ပှၤတဲဘုဃံန့ၣ် နကူၣ်နယီၢ်ဒ့ဆါနီၤ, ဘၣ်ယူၤဟဲဘ့ၣ်, ဘၣ်ယူၤ အန့ၣ်တၢ်ဟဲလၢပျၢၤ ဖိမုၣ်ဖိခွါအံၤ သုမုၢ်ကိးသုလံ, ဘၣ်ယူၤလၢပျၢၤ, ဟဲ ပတယီၢ်ဘုဘၣ်, ပဟးလီၤလၢဘုအကဆူးလီၤ. အန့ၣ်တဟးဃ့အီၤလီၤဒီး ဟးဃ့အီၤမညီညါ ဖိဒူပတဲအတရၤဂၤအံၤ, ယနကွၢ်ကဘီယူၤဘ့ၣ်ဟဲတီၤလီၤ, မ့ၢ်တထံၣ်ဒီး, အဃိသတးပှၤဟ့ၣ်အီၤဆဲးမ့ၢ်ကီးဒ်ကဘီယူၤဟးထီၣ် ပျီဘၣ်ပျီ, ယပျီပသံနီၤ တၢ်မိၣ်ဝံဘူဘၣ်တၢ်ဃံဒုယါ, ဒီးပျီပသံ, လၢန့ၣ်သရၣ်ကၠီကလိာ်တဲလီၤပှၤတဲအသ့ဟးယီၢ်မညီဘုနီၤ, အီ, ပှၤယဟးဆၢပာ်တပူၤတပူၤဘၣ် ကူၣ်အမ့ၢ်အဖှဲန့ၣ်, တမ့ၢ်လၢကူၣ်အမ့ၢ်ဘၣ် ဟးဃ့အမ့ၢ်ဘၣ်ဒူသံဒီး, နလဲၤကၠီတန့ၢ်ဘၣ်, ဘၣ်နတၢ်လဲၤယူၢ်လၢပျီအံၤ, လဲၤပိာ်ဘုပျီ, အလၢညါကဘီယူၤမ့ၢ်တီၢ်ဘၣ်စံးနၤ, ဒီးပှၤတခီကမၤနတဲနကိးက့ၤပှၤကဘီယူၤခးလီၤတၢ်ပလီၢ်ခံဂီၤန့ၣ်, တၢ်တဖျါဘၣ်, ယကိးလၢအနံၤညါန့ၣ်ဘၣ်အီ ယမၤပသံလၢတကူၣ်သံလီၤ, ယကန့ၣ်, ယဲဒၣ်နကွၢ်တၢ်ဂၤဆိကမိၣ်တၢ်ကဟဲက့ၤထၢစၢၤဘု, ဝဲပဆဲန့ၣ်လီၤလၢ ပဝံက့ၤမးတဘၣ်လဲၣ်, အဝဲပှၤစံးအီၤ, နဘၣ်စံးအီၤ မ့ၢ်ဘၣ်လီၤဘၣ်လီၤ နစံးအီၤဘၣ်လီၤမ့ၢ်ဝံအီၤ, နတဲနဒဲလၢဖဲလဲၣ်, မ့ၢ်ဘၣ်ဘုထဲ, နဘၣ်စံးအီၤမ့ၢ်ဘၣ်လီၤဘၣ်လီၤ, နဘၣ်လဲၤတီဘၣ်တၢ်တၢ် အညါန့ၣ် အဝဲကထံၣ်တံၢ်လၢယတၢ်လဲၤဆှၢဃီဘုန့ၣ်, သရၣ်ဖိလၢန့ၣ် အဝဲန့ၣ် အမၤအဃ့စၢၤမညီဘုယဲၢ်ကဒူၣ်န့ၣ် ဃ့အီၤဝဲဒၣ်, ကအံသၢတူၢ်နီၤ, အဝဲန့ၣ်, အညါအံၤ, အဆှၢစၢၤဒီးနၤတံာ်တာ်ဒီး မီကိၣ်ဖိဘၣ်နၤကဃ့အီၤပသံနၤဖးအါလီၤ. တၢ်လဲၤကွၢ်အဝဲန့ၣ်, ညါဘၣ်နမၤလိာ်လၢအဘုဖးထီၣ်ကိးဖဲန့ၣ်, ဘၣ်ဒီးနဟဲကူၣ် နဟဲမၤပသံဘုဖးလီၤဂာ်ဘၣ်, အီနဒွးမုၢ်နၤခီဘၣ်နမံဃုာ်ဖဲအံၤယၤ, အီနပျံၤကဘီယူၤ, ဘၣ်နပျံၤကဘီယူၤဘၣ်, ကွၢ်အ့ ပသးဒိၣ်န့ၣ်မီနၤ ဒီးဘၣ်ပသးဒိၣ်န့ၣ်, ဒီးပိာ်လီၤခံခဲန့ၣ်, နတၢ်တဲဝဲမးကဲ, တဲအတၢ်ပိာ်လီၤခံခဲအဘၣ်တဲဒၣ်ကွၢ်, ယဲဒီးသုပိာ်လံမီဘုနီၤ, ဝံၤလံဒီး ယဘၣ်သုပိာ်ဒံးလီၤ, အီနယီၤလီၤနၤ ဘၣ်နယီၤလီၤလီၤ, ဘၣ်နယီၤခါလီၤလၢာ်ဂၤ အီနတၢ်န့ၣ်ပှဲၤလံ, ယနကွၢ်ညါန့ၣ် အဝဲန့ၣ်အပျံၤကဘီယူၤ, ဘၣ်ဟဲတ့ၢ်ခူသူၣ်တၢ်ခါန့ၣ် နဘၣ်တၢ်ပလီၢ်က့ၤန့ၣ်တၢ်အူနီၤ, ဘၣ်နဘၣ်မၤလီၤဒံးလီၤ မ့မ့ၢ်ပှၤနာ်က့တၢ်မၤလီၤဒံး, ကွၢ်လၢယဝဲၢ်မ့ၢ်နီၢ်မ့ၢ်ဒိၣ်မိၢ်ဂၤဟါ, ဝဲန့ၣ်မၤပသံကလီတၢ်လီၤ. လၢနကွၢ်န့ၣ်, ပပသံဘုန့ၣ် ယတနၢ်ဘုဒီးအသးဒ်ယဲ ယပိာ်, ယမၤတမံၤ, ယပိာ်တမံၤ, နမၤကဆှီဒီဖိနီၤ, ယဘၣ်နယီၤဘျီကလုၢ်ကဝံၤယဲၢ်သ့, နမ့ၢ်ဒိးလီၤဖိန့ၣ်, ဃ့ဒီးနလီၢ်ပူတခိးဘျီဒီး, နတၢ်တၢ်လၢာ်, နဃံဟဲန့ၣ်, ဘၣ်ကးဒိၣ်ဖိဒုးကကိးကၠိဖဲပှၤ ညၣ်နိးဖဲခါပျီပျဲကိးညါ, နကွၢ်သံးကဒုဝဲကဒုညါမးတထံၣ်သုခိၣ်, ယဲ ဘၣ်ယဟဲနစံးဒံး ဘၣ်နမၤစံးလီၤတၢ်သိဖဲန့ၣ်, ယဲ အံၤကဘၣ်ယတထံၣ်နဒဲဘၣ်နိးလၢတဖျၢၣ် အမါတမၤလၢာ်ဂီၤကျိချံဝဲသး, အယၤခု, ဒီးအံၤန့ၣ်, အိၣ်ဒံး 30 လံ. အဝဲန့ၣ်သးဝံၣ်နံၤဒီးယတၢ်န့ၣ်ဂၤ, အသးမ့ၢ်ဆါဟံၣ်ဆါဃီန့ၣ် အတတဲဝဲလိၤလိၤဘၣ်နီၤ, တဲနၤလၢတၢ်သးဝံၣ်ဒီး, တၢ်အံၤတၢ်ကီ, န့ၣ်အဖျဲးလီၤ, ပကလဲၤမ့ၢ်အပြၢ ခရဲအတၢ်နီၤ. အဂၤန့ၣ် ဒ့မုၣ်တဂၤန့ၣ် အိၣ်လၢကိးနံၤသဝီ, ပှၤန့ၣ် အဟဲဟဲထီၣ်လၢကစၢၢ်ခိၣ်နီၤ, ပာ်လီၤနစုဒ့တစဲးဘၣ်, တၢ်တဖျါဘၣ်, အမဲာ်ဆှးရီဝဲန့ၣ်က့မၤတၢ်ဆူၣ်က့, မၤနၤဆူၣ်လီၤဘံတဘၣ်န့ၣ်တဲ, အတံၢ်နၤ အိၣ်ဖဲန့ၣ်န့ၣ်, အတံၢ်မ့ၢ်တၢ်ပၢ် ဒီးနမ့ၢ်သ့ၣ်ညါနမ့ၢ်လဲၤလၢတမိၢ်ဘၣ်နမၤယီၤတူၢ်တၢ်ပတ့ၢ်န့ၣ်, ဘၣ်နမိၢ်လၢပျဲ, အန့ၣ်နမိၢ်ဧါ, အဝဲစိၤထွဲန့ၣ်, စိၤထွဲန့ၣ်နမိၢ်ဒီးနပၢ်လၢ်, အကူးဘုခံ အကူးဘုခံဂၤန့ၣ်, အနမိၢ်အကူးဘုလၢပျၢၤဘၣ်, အလၢကူးဆၢန့ၣ် တၢ်က့ၤဆီကွၢ်မ့ၢ်တဲ, တၢ်က့ၤဧါ, စံးဘျုးဘၣ်က့ၤ ပှၤကွၢ်ယတၢ်ဂီၤမူကိးဒံနီၢ်ဂၤဒဲးနီၤ, တနံၤညါန့ၣ် ပကူးဘုဝံၤဒီးအသီတသီလံ, ပဟးဆှၢဘုတနီၤ ပဟးကူးဘုတနီၤ ကဲသးပှၤညီကိးယၤမး, ပှၤတဲတၢ်ကဒိတၢ်ဂီၤဒီး မ့ၢ်ပလဲၤဒိန့ၢ်အတၢ်ဂီၤနီၤ, အဝဲန့ၣ် ဘၣ်န့ၣ် မ့ၢ်စၢၤသုကွၢ်စၢၤနီၤ, ဘၣ်န့ၣ်ကွၢ်စၢၤဂီၤအီၤ, အဝဲသ့ၣ်န့ၣ် သုမ့ၢ်ကွၢ်စၢၤဘၣ်တၢ်ပျီနီၤ, ဘၣ်စံးဘျုးဘၣ်က့ၤသုကိးဒံနီၢ်ဂၤဒဲးနီၤ.